အိၣ်ဆူၣ်အိၣ်ချ့, အိၣ်ဆူၣ်အိၣ်ချ့ကိးဂၤဒဲး ယပှၤကလုာ်ပှၤကညီဖိသ့ၣ်နီၤ, အဝဲဝံသးစူၤလီၤနီၤ ယတၢ်ဂီၤ ခါအံၤလဲၤလိာ်မးလဲၤဖျါကဒုနီၤ ကဒုနာ်က့ဒီး ဒ်လဲၣ်ဂ့ၤဒ်လဲၣ်ဂ့ၤလီၤနီၤ, အဝဲတလိၣ်လၢပကွၢ်လၢတၢ်ဃံတၢ်လၤဘၣ်မး ပကနၣ်က့ၤလၢတၢ်ကတိၤနီၤ, တကတီၢ်အံၤန့ၣ် ယကတဲဘၣ်ဃးလၢအဝဲ တၢ်န့ၣ်ဂ့ၤမး အဝဲ Ukraine နီၤ ကဘၣ်ဃးလၢ Ukraine တၢ်ဂ့ၢ်တကဲး, ဘျီန့ၣ် ယကက့ၤဆူ ပပှၤကလုာ်ပှၤကညီဖိတကဲးလီၤနီၤ တမ့ၢ်ယတဲအါအါဘၣ်နီၤ, တၢ်လၢတၢ်ကစံၣ်တၢ်ကစီၣ်တခါအံၤဒီး မ့ၢ်ဂ့ၤတဂီၢ်ဒီးဘၣ်စံးဘၣ်ကတိၤလီၤ, အဃိန့ၣ်ဒီး ယဆိကမိၣ်လၢယသးအိၣ်ဒီးယပှၤကလုာ် ယအဲၣ်ဘၣ်ဒီးယပှၤကလုာ် လၢသူၣ်တၢ်အဲၣ်သးတၢ်အဲၣ်အဃိန့ၣ်ဒီး ယဘၣ်တဲနီၤ, ယကတဲလီၤ မ့ၢ်ဘၣ်ဂ့ၤမ့ၢ်ကမၣ်ဂ့ၤဒီး ဒ်လဲၣ်ဂ့ၤဒ်လဲၣ်ဂ့ၤဒီး ယဃ့ဝံသးစူၤလၢယခိၣ်ယနၢ်ယပှၤကလုာ်နီၤ ပှၤကိးဂၤဒဲးကနၢ်ပၢၢ်ယၤနီၤ. အဝဲန့ၣ် Ukraine, Ukraine နီၤ Ukraine န့ၣ်ဘၣ် တၢ်မၤနၢၤအီၤလၢအဒုၣ်အဒါလၢ Russia န့ၣ် ပမ့ၢ်ဘၣ်ကွၢ်န့ၣ် နးဒိၣ်မးနီၤ, အဝဲမုၢ်တနံၤတုၤလၢအဂံၢ်အဘါအိၣ်ထီၣ်က့ၤ မ့ၢ်ပှၤတကဖု မ့ၢ်ပှၤတကရၢနီၤ, လၢအဝဲန့ၣ်ဒီးတၢ်ကဟဲမၤဟးဂီၤအီၤ အထံအကီၢ်ကမၤဟးဂီၤဝဲအပှၤကလုာ်နီၤ, Ukraine ဒီတကလုာ်အဃိန့ၣ်ဒီး ပှၤဂုၤပှၤဂၤ ပှၤလၢအအဲၣ်ဘၣ်အီၤသ့ၣ်တဖၣ်န့ၣ်ဒီး တူၢ်ဝဲတန့ၢ်ဘၣ်ဒီး လၢတၢ်တိစၢၤမၤစၢၤ တၢ်ဆီၣ်ထွဲမၤစၢၤတၢ်ခဲလၢာ်ခဲဆ့ပူၤန့ၣ်ဒီး အဝဲဟ့ၣ်ဂံၢ်ဟ့ၣ်ဘါဝဲ, အဃိန့ၣ်ဒီးခဲအံၤန့ၣ်ဒီး အဝဲမၤနီၢ်ကီၢ်ဝဲလီၤ လွဲၤလီၤလံ, ပနၢ်ဟူဘၣ်လီၤနီၤ, အဝဲတမ့ၢ်လၢပှၤကအိၣ်တၢ်ပူၤဒီးယတိၢ်ဆွဲပှၤခံဘၣ်နီၤ, အဝဲတၢ်မၤအသးန့ၣ်ဒီး ပကနၣ်က့ၤဒီး အဝဲကဲထီၣ်တၢ်ဂံၢ်တၢ်ဘါ ကဲထီၣ်စ့ၢ်ကီးတၢ်ကွၢ်လိလီၤ, အဝဲဝးလီၤလံမၤလီၤလံလၢ Russia ကီၢ်န့ၣ်နီၤ, အဝဲမၤဝဲတပှၢ်ပှၢ်လီၤ. အဃိန့ၣ် ပကဒီသဒၢက့ၤပထံပကီၢ်ပပှၤကလုာ်န့ၣ် အဝဲလီၤလီၤဆီဆီပဝဲလၢပပှၤကလုာ်ပှၤကညီန့ၣ် တၢ်လၢအကြၢးကွၢ်လိနီၤ, တၢ်လၢအကြၢးကွၢ်လိဒီး ပကမၤပိာ်ထွဲအီၤန့ၣ် ပကဘၣ်ကွၢ်က့ၤတၢ် ပှၤကိးကလုာ်ဒဲးနီၤ အိၣ်ဒီးတၢ်ဒုးတၢ်ယၤ တၢ်အ့ၣ်လိာ်ဆိးက့တၢ်ဘၣ်ဂ့ၢ်ဂီၢ်လီၤ. မ့ၢ်ထံဖိကီၢ်ဖိအသုးမုၢ်သံၣ်ဘိအခိၣ်အနၢ်န့ၣ် မ့ၢ်ဃူဖိးထဲလဲၣ်, တဃူဖိးထဲလဲၣ်န့ၣ်အဃိန့ၣ် ပမ့ၢ်ကွၢ်က့ၤ အဝဲမ့ၢ် Ukraine ခဲအံၤန့ၣ်ဒီး ကဲထီၣ်တၢ်ဂံၢ်တၢ်ဘါနီၤ, ကဲထီၣ်တၢ်ဂံၢ်တၢ်ဘါ ဖးဒိၣ်နီၤ. အဃိန့ၣ်ဒီး အဝဲအဒုၣ်အဒါလၢအမ့ၢ်ဝဲ Russia န့ၣ်ဒီး တဘျီခါန့ၣ်ဒီး Ukraine ဒီး ကဘၣ်တူၢ်ဝဲဖးနးညါနီၤ. ဒီးပနုၢ်တနံၤတုၤအဝဲမၤကဒါက့ၤဝဲဘျီန့ၣ် မတၤတဂၤမးတြီတသ့ဘၣ်နီၤ. အဝဲန့ၣ်လၢတၢ်ဒီသဒၢတၢ်ဟ့ၣ်ကၣ်, အဝဲန့ၣ်တၢ်ဟ့ၣ်ကၣ်နီၤ ပဒုၣ်ပဒါန့ၣ်ဒီး အဝဲ မ့ၢ်အမ့ၢ်ကးထီၣ်ဆိပှၤလၢမဲာ်ညါဒီး ပကဘၣ်မၤက့ၤအီၤလီၤအိၣ်လီၤနီၤ. ပမ့ၢ်တကးထီၣ်ပှၤကညီလၢဝံၤလီၤ. အဃိန့ၣ်ဘျီန့ၣ် ဒိးတဲဒ်လီၤနီၤ. လီၤလီၤဆီဆီ ပဝဲပှၤကလုာ်ပှၤကညီနာ်က့ လၢပဒုၣ်ပဒါ လၢအမ့ၢ်သုးမီၤစိရိၤလၢနးအဖးန့ၣ်ဒီး အဝဲန့ၣ် ဆီၣ်တံၢ်မၤနးမၤအၢမၤနး မၤသံမၤဆါမၤတရီမၤတပါမၤအၢမၤသီ ပပှၤကလုာ်ပှၤကညီန့ၣ်ဒီး တမ့ၢ်လၢတၢ်လၢအမီၢ်ကိးဖိဘၣ်နီၤ. တၢ်လၢအနံၣ်လၢအဆံတဖၣ်ဆံ အလါလၢအကယၤတဖၣ်ကယၤလံနီၤ. အဃိန့ၣ်န့ၣ် ပဝဲအံၤန့ၣ် ပလိၣ်ဘၣ်တၢ်အဲၣ်တၢ်ကွံတၢ်ဃူတၢ်ဖိးမ့ၢ်ပတလိၣ်ဘၣ်လဲၣ်. တၢ်လၢယအဲၣ်ဒိးသံကွၢ်န့ၣ် ပထးခိၣ်ဃီန့ၣ် ပတဲပလိၣ်ဘၣ်တၢ်အဲၣ်တၢ်ကွံတၢ်ဃူတၢ်ဖိးလီၤ. လၢပတၢ်မၤဒီးပတၢ်စံးတၢ်ကတိၤတခါန့ၣ် မ့ၢ်အမၤသးဒ်လဲၣ်နီၤ. အဝဲန့ၣ် လီၤလီၤဆီဆီလၢသုးက့နွံဘ့ၣ်အကျါန့ၣ် တမ့ၢ်လၢယတဲတဲသီသုးက့လွံၢ်ဧါနီၤ, သုးက့လွံၢ်န့ၣ် ပကွၢ်က့ၤလၢခိၣ်နၢ်သုးမုၢ်သံၣ်ဘိ နာ်က့ဒီး အဝဲလၢပှၤစှၤဂၤကျါ ပှၤစှၤဂၤကျါန့ၣ် တၢ်တဃူတဖိး အိၣ်ထီၣ်အဃိန့ၣ်ဒီး အဝဲန့ၣ် တၢ်အ့ၣ်လိာ်ဒုးကဲထီၣ်က့ၤ တၢ်အ့ၣ်လိာ်ဆိးက့ တၢ်တဘၣ်လိာ်ဖိးမံန့ၣ် သုးက့ဒီဘ့ၣ်န့ၣ် ပတဲသ့လီၤမး လၢသုးက့လွံၢ်တဘ့ၣ်န့ၣ်နီၤ, တမ့ၢ်လၢယတဲတဲသီဘၣ်နီၤ, တၢ်မၤတ့ၢ်အသးပှၤဂၤတဲတ့ၢ်လံနီၤ. အဃိန့ၣ်ဒီးနကွၢ်ကွၢ်နီၤ, တုၤဒၣ်လဲာ်လၢပှၤတဲအၢတဲသီ ဖုဘီ တမ့ၢ်လၢယအိၣ်သုးက့ယဲၢ်ဒီးယအိၣ်ဃူ ဖုဘီဘၣ်နီၤ. ဖုဘီပျဲလီၤအခၢၣ်စး လၢကလဲၤကၢၤဝဲသုးက့လွံၢ်န့ၣ် သုးက့ခိၣ်တၢ်မနုၤဧါန့ၣ် အဘျုးတအိၣ် နလဲၤလီၤတၢ် နလဲၤလီၤနၤ နထံၣ်တန့ၢ်ဘၣ်နီၤ. အတခံၣ်တ့ၢ်လံ အလွဲၢ်တ့ၢ်လံအဃိန့ၣ် နကလဲၤထံၣ်အီၤန့ၣ် ကဲနတၢ်ကမၣ်လီၤနီၤ. နလဲၤတီခိၣ်ရိၣ်မဲ နလဲၤတဂၤဒီးနီၤ, နလဲၤတဂၤအဃိန့ၣ် နကဘၣ်တီခိၣ်ရိၣ်မဲပှၤပှၤ ပကတဲလၢပှၤပှၤန့ၣ်နီၤ. သုးက့တဘ့ၣ်ဒီးတဘ့ၣ်န့ၣ် ယတၢ်နၢ်ပၢၢ်မ့ၢ်တကမၣ်န့ၣ် အိၣ်ဒီးတၢ်ဒူၣ်ခွဲးဆၢ တၢ်ဒူၣ်တၢ်ဆၢ တၢ်ခွဲးတၢ်ဆၢလီၤနီၤ. ယတၢ်ဆိကမိၣ်မ့ၢ်တကမၣ်န့ၣ်နီၤ. အဝဲန့ၣ်ထံၣ်ဝဲဖုဘီပျဲလီၤ လဲၤကျဲၤပျဲလီၤတဘျီခံဘျီတန့ၢ်ဖုဘီတကနၣ်လၢၤဘၣ်နီၤ. အဃိန့ၣ် ပှၤတဲလၢဖုဘီတၢ်ရဲၣ်တၢ်ကျဲၤတဂ့ၤဘၣ်လီၤနီၤ. အဝဲန့ၣ်တၢ်လၢသုးက့လွံၢ်အယၢ်စဝ့ၤ အတၢ်စံၣ်စိၤတဲစိၤန့ၣ် တမ့ၢ်လၢခဲအံၤဘၣ်လၢညါညါလံလီၤနီၤ. တၢ်ဃူတၢ်ဖိးတအိၣ်ဘၣ် တၢ်အ့ၣ်လိာ်ဆိးက့န့ၣ် အါဒိၣ်မးလၢညါညါလံလီၤ. လၢဖုကီၢ်ခိၣ်ဘိၣ်မၠးကၠိခါလံလၢ ထ့ဝဲတန့ၢ်ဘၣ် ကၢၤဝဲတန့ၢ်ဘၣ်နီၤ. ခဲအံၤန့ၣ် ပကတဲလၢပကတလီၤလၢ ဖုဘီစိၤန့ၣ် ဖုဘီထ့တန့ၢ် ဖုဘီကၢၤတန့ၢ်ဘၣ် နဘၣ်ပျဲလီၤန့ၣ် ကွၢ်လၢအကစၢ်ကမၤဒၣ်ဝဲ, နကွၢ်တုၤဒၣ်လဲာ် ထံဖိကီၢ်ဖိကမျၢၢ်ဒၣ်လဲာ်လီၤနီၤ, လၢထံချၢကီၢ်ချၢတနီၤ, တမ့ၢ်လၢယတဲဘၣ်ဒိဆူးဘၣ်ဆိးဆါဘၣ်နီၤ ပလံၤမုၢ်နီၢ်ဆၢတိၢ်န့ၣ် နကွၢ်ဝဲမး တိၢ်ပသံမွဲသးန့ၣ်မ့ၢ် အဖၢလီၤကီအံသၣ် ဖၢလီၤကီမိၢ်ဂံၢ် ဖၢလီၤကီဆိမိၣ်ဧါမ့ၢ် အဖၢလီၤကီတၢ်မနုၤမနုၤ ဖၢလီၤတဖၢလီၤန့ၣ် တအီၣ်ကွၢ်ဘၣ် မ့ၢ်အဆၢအဟီအဘျါအဆံးအခါန့ၣ် တိၢ်လီၤ. သ့ၣ်ညါလၢတိၢ်တမျိုးဒီးတိၢ်လဲၤလူလီၤ. မ့ၢ်အဘၣ်ဆၢတိၢ်အပူၤ အဘၣ်ဆၢတိၢ်အချၢ အမ့ၢ်အံသၣ်ပာ် အဆိမိၣ်ပာ် တပာ်တဒီးအုၣ်ပာ်တပာ် တိၢ်လဲၤလူလီၤ. အမံၤမ့ၢ်ထီၣ်လၢ တိၢ်ဆၢတိၢ်ဘျီန့ၣ်ဝံၤလီၤ အဝဲန့ၣ် သုးက့လွံၢ်အတၢ်အိၣ်သးနီၤ, သုးက့လွံၢ်အတၢ်အိၣ်သး တၢ်တလီၤဆီဘၣ် တၢ်တခါန့ၣ်, အဃိန့ၣ် ပမ့ၢ်ပှၤကညီဖိဒ်သိးသုးက့ဖုလဲၣ်တဘ့ၣ်န့ၣ် ပပှၤကလုာ်ခဲလၢာ်လီၤ. သုးက့နွံဘ့ၣ်ပာ်ဖှိၣ်တၢ်အဲၣ်တၢ်ကွံတၢ်ဃူတၢ်ဖိးမ့ၢ်အိၣ်ဘၣ်ဒီး ပကဆီၣ်ဖျိးဝံၤပဒုၣ်ပဒါလီၤ. အဝဲန့ၣ် ပကကွၢ်က့ၤလၢ Ukraine နီၤ, ပကဟံးန့ၢ် Ukraine အဒိ တၢ်အဒိအတဲာ်လၢ Ukraine နီၤ ခဲအံၤ Ukraine ဒီးအဝဲ Russia နီၤ, Ukraine ဒီး Russia န့ၣ် အဝဲ Ukraine မၤကၣ်လံ ခဲအံၤန့ၣ် Ukraine မၤကၣ်လံ. အဃိန့ၣ်ဒီး ပမ့ၢ်ကွၢ်ထံထံဒီး ပမ့ၢ်ဟံးန့ၢ်တၢ်မၤလိ ဒုးကကဲထီၣ်တၢ်ဂံၢ်တၢ်ဘါလၢပဂီၢ်ဒီး ကကဲထီၣ်တၢ်ကွၢ်လိလၢပဂီၢ်လီၤ. အဃိန့ၣ် ပဝဲပှၤကညီတကလုာ်အံၤမ့ၢ်မၤသးဒ်လဲၣ်နီၤ, ဖျါသးဒ်သိး ပသုးက့တဘ့ၣ်ဒီး အကီၢ်ခိၣ်တဂၤ, သုးက့တဘ့ၣ်ဒီးကီၢ်ခိၣ်, သုးက့နွံဘ့ၣ်ကီၢ်ခိၣ်နွံဂၤ, မၤတကးဘၣ် သုးက့တဘ့ၣ်န့ၣ် ကီၢ်ခိၣ်ခံဂၤသၢဂၤအိၣ်ဒံးနီၤ. အဃိန့ၣ် ပမ့ၢ်ဘၣ်ကွၢ်က့ၤတကပၤဃီန့ၣ် တၢ်တခီဒ့တၢ်တခီပၤန့ၣ် KNLA မး KNLA, KNDO မး KNDO နီၤ, BGF မး BGF, PC မး PC, DKBA မး DKBA, KTLA မး KTLA ဒီးသုတဲသု ကီၢ်သူလ့ၤန့ၣ် အသးအိၣ်ပှဲၤဘ့ၣ်လီၤ. ကီၢ်သူလ့ၤကီၢ်လါန့ၣ် သုတဲသုတၢ်အိၣ်တဘ့ၣ်ယၤ ဒီးသုကဆိကမိၣ်ကီးက့ၤနီၤ, တတဲလၢၤလၢထံဖိကီၢ်ဖိကမျၢၢ်, ထံဖိကီၢ်ဖိကမျၢၢ်န့ၣ် အတၢ်ထံၣ်မ့ၢ်တပျၢ်န့ၣ် ခိၣ်နၢ်န့ၣ် အတၢ်ထံၣ်ကဘၣ်မ့ၢ်တချံဧါ, ဒီးမ့ၢ်အန့ၣ်ခါလီၤတံၢ်, ဒီးတၢ်ခိၣ်နၢ်နာ်က့ဒီး ပှၤလၢတဘၣ်သူၣ်ဘၣ်သးအိၣ်လၢအဘူးတံၢ်ကျါဒီး ဆှၢထီၣ်တၢ်ကစံၣ်တၢ်ကစီၣ်ဘျီ, ပှၤတဲတထံၣ်န့ၣ် နၤတဲယၤတဲ ခိၣ်နၢ်ဂ့ၤတအိၣ်လၢၤနီတဂၤ ခိၣ်နၢ်ဂ့ၤတအိၣ်လၢၤ, ခိၣ်နၢ်န့ၣ် ယဆိကမိၣ်လၢတၢ်ရဲၣ်တၢ်ကျဲၤန့ၣ် အမၤဝဲတပှၢ်ပှၢ်လီၤ. ပှၤလီၤခဲအံၤ သုးမုၢ်သံၣ်ဘိလီၤဒုးတၢ်လၢ ခူပူၤလၢဝ့ၢ်ပူၤလၢဘ့သူလၢဘ့လး, မ့တမ့ၢ်ခိၣ်နၢ်ဟ့ၣ်တၢ်ကလုၢ် ခိၣ်နၢ်ဟ့ၣ်တၢ်ပျဲန့ၣ်မ့ၢ် ခိၣ်နၢ်လၢတၢ်ဖီလာ်သ့ၣ်တဖၣ်မ့ၢ် အလီၤဝဲကသ့ဒ်လဲၣ်နီၤ. ဒီးထံၣ်ညီထံအခိၣ်နၢ်တၢ်ကမၣ်, ဟူထီၣ်ဟူထီၣ် ကွဲၤထူဝ့တဂ့ၤဘၣ်, ဟူထီၣ်ဟူထီၣ် အ့ၣ်ဝါအီၣ်တဂ့ၤဘၣ်, လၢညါန့ၣ် ဟူထီၣ်ဟူထီၣ် ဖုမိၢ်တူတဂ့ၤဘၣ်, ဟူထီၣ်ဟူထီၣ် ရီယဲၢ်ခ့ၣ်တဂ့ၤဘၣ်, ဟူထီၣ်ဟူထီၣ် ဖီဒိၣ်တဂ့ၤဘၣ်. ဒ်သိးယတဲန့ၣ်, သုကတိၤကီးမိၢ်ဝဲသးဒီး တိၤဒီးတဖၢလီၤအံသၣ်မ့ၢ် တဖၢလီၤမိၢ်ဂ့ၤ မ့ၢ်ဖၢလီၤမ့ၢ်တကွၢ်ဆၢတိၤဟါ, ဘၣ်ဆၢတိၤပူၤမ့ၢ်ဘၣ်လၢပူၤဘၣ်လၢချၢ သ့ၣ်ညါလၢတိၤတမ့ၢ်ဒီးတိၤလဲၤလူလီၤ. ဒီးလၢတၢ်တိၤအံၤ တတိၤဒီးမ့ၢ်ဝံၤဒီးဝံၤဘျီ, လီၤတုၤလၢအီၣ်ဘျီတုၤအံၤ, ကိးပူၤဟဲတၢ်အံသၣ်တပာ် ဆိကမိၣ်တပာ်ဒီး, တိၤထံမိၢ်ဝဲသးဒီးဆၢတိၤဘိဒီးဆၢတိၤမိၢ်ပှၢ်န့ၣ်, အီၤသု ကတိၤဒုးအီၣ်ပှၤတမှံဒီး, ပှၤတမှံအီၣ်နၤကကဲနီတပူၤဧါ, ဘျီပှၤကတဲလီၤနမ့ၢ်လဲၤကဲပဲပီၢ်, ပှၤဂၤနၤတလီၤတံၢ်လီၤဆဲးဒီး တိၤတၢ်မိၢ်ဝဲသးတပာ်, တၢ်ဝဲန့ၣ်လီၤ. တၢ်လၢယအဲၣ်ဒိးတဲန့ၣ်ပှဲၤလီၤနီၤ, တၢ်ဘျုးကိးဂၤဒဲး.